Hello, ဖုကစၢၢ်ဟဲကဒါကဒီးလံနီၤ, သီတဘျီကဒီး, ဖုကစၢၢ်ဟဲကဒါသီတဘျီအံၤန့ၣ် ကဘှါရှဲတဲရှဲန့ၢ်သုတၢ်ဂ့ၢ်တၢ်ကျိၤလၢဟဲကဲထီၣ်သး အဝဲသ့ၣ်တဖၣ်အံၤ မ့ၢ်တၢ်လၢအတဂီၤတသီၣ် တကြၢးတဘၣ်အဃိနီၤ, အဝဲဒၣ် ယအဲၣ်ဒိးတဲရှဲ ယအဲၣ်ဒိးရှဲပၠးဘၣ်က့ၤ ထံဖိကီၢ်ဖိကမျၢၢ်ဒီးသုးမုၢ်သံၣ်ဘိတဖၣ်ခဲလၢာ်နီၤ. အဃိန့ၣ် ဖဲန့ၣ် သးဆံးသးအဂီၤလီၢ်တအိၣ်ဘၣ်နီၤ, ယအဲၣ်ဒိးတဲသု, အဃိန့ၣ် ပကတဲပၠးလီၤက့ၤပသးဒီး ပကရှဲပၠးလီၤက့ၤပသးတဆီတဆီ, အဒိန့ၣ် ယအဲၣ်ဒိးတဲဒ်လီၤ, ဒ်ညီနုၢ်ပူၤဝဲသိးလီၤ. အဃိန့ၣ် ပချုးလဲၤလၢ တၢ်ဒုးသ့ၣ်ညါလိာ်သး တၢ်ရှဲပၠးလိာ်သး တၢ်ဂ့ၢ်တၢ်ကျိၤဒ်ဆၢကတီၢ်ဒီး ပသးအိၣ်ဆၢဂ့ၤဆၢဝါလိာ်ပသး, ဒီးပပှၤကလုာ် အဝဲဒၣ် ထံဖိကီၢ်ဖိ ဒူဖိသဝီဖိကမျၢၢ် လၢ ဆီၣ်ထွဲမၤစၢၤသကိးတၢ်ဒီးပှၤ, ဆီၣ်ထွဲမၤသကိးတၢ်ဒီးပ ကီၢ်သူလ့ၤအါမံၤ အဃိန့ၣ်သ့ၣ်တဖၣ်နီၤ, မ်တၢ်ထံတၢ်တီကဆိၣ်ဂ့ၤဘၣ် သုဝဲသ့ၣ်တဂၤဒီးသုဟံၣ်ဖိဃီဖိ ကိးဂၤဒဲး, မၤန့ၢ်အီၣ်ကဲအီၣ်ကုာ်အီၣ်ပှဲၤ ကိးဆၢကိးကတီၢ်ဒဲး, ယအဲၣ်ဒိးဆၢဂ့ၤဆၢဝါဘၣ်က့ၤ ယပှၤကလုာ်လၢအအဲၣ်တၢ်တီတၢ်လိၤဒီး ကွၢ်တၢ်ထံထံ ဆိကမိၣ်တၢ်သ့သ့သ့ၣ်တဖၣ်လီၤနီၤ. အဃိန့ၣ် ယသးအိၣ်တဲတၢ်တဂီၤညါအံၤ တၢ်ဂ့ၢ်အိၣ်ခံခါသၢခါ, ဘၣ်ဃးလၢတၢ်သံကွၢ်, တၢ်သံကွၢ်ဘၣ်ဃးလၢ သုးခိၣ်နၢၤဒါ အတၢ်ဟဲလၢကီၢ်အမဲရကၤ အဝဲတၢ်သံကွၢ် လၢသုးခိၣ်နၢၤဒါတၢ်ဟဲလၢကီၢ်အမဲရကၤ အတၢ်တိာ်တၢ်ရဲၣ်တၢ်ကျဲၤ တၢ်မညိကွၢ်စိ မ့ၢ်ဒ်လဲၣ်န့ၣ် အဃိန့ၣ် ယအဲၣ်ဒိးရှင်းပြက့ၤ တၢ်ပညိကွၢ်စိ တၢ်တိာ်တၢ်ရဲၣ်တၢ်ကျဲၤဒ်သုသ့ၣ်ညါလီၤ. မ့ၢ်ဒၣ် ပကသူၣ်ထီၣ်က့ၤပကီၢ်သူလ့ၤ အထံအကီၢ်ဘီမုၢ် ဒ်ပှၤတကလုာ်သိး, အိၣ်ဒီးပတၢ်တိာ်တၢ်ရဲၣ်တၢ်ကျဲၤ အိၣ်ဒီးပတၢ်ပညိကွၢ်စိ လၢဘၣ်ဃးလၢအမ့ၢ်ဝဲဒၣ် ထံရူၢ်ကီၢ်သဲး တၢ်ပညိကွၢ်စိနီၤ, ထံရူၢ်ကီၢ်သဲးတၢ်ပညိကွၢ်စိဒီး တၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်နီၤ, အဝဲန့ၣ် ပအိၣ်ဒီးပတၢ်ပညိကွၢ်စိ ပတၢ်တိာ်တၢ်ရဲၣ်တၢ်ကျဲၤသ့ၣ်တဖၣ်ခဲလၢာ်လီၤ. အဃိန့ၣ် ဒ်န့ၣ်စ့ၢ်ကီးအသိးနီၤ, ဖဲအကၠါပီၤန့ၣ် ဖဲအဝဲဟးဝ့ၤဝီၤဆၢကတီၢ် ဒီး အဖိလံၤဖံးအီၤဆၢကတီၢ်န့ၣ် တၢ်ဟဲပၢၢ်ထီၣ်ဝဲအမျိုးအါကလုာ်အါမး, တၢ်ဟဲပၢၢ်ထီၣ်အမျိုးအါကလုာ်အါမး, လၢအလီၢ်ခံန့ၣ် ပှၤမၤသဘံၣ်သဘုၣ်တၢ်သ့ၣ်တဖၣ်န့ၣ် အိၣ်ဝဲဒၣ် အကလုာ်ကလုာ်နီၤ, ဒ်သိးယတဲဖျါထီၣ်လၢမဟါဂီၤတခါလံနီၤ, အဝဲဒၣ်ဒ်သိးဒီးပှၤ Facebook မံၤလၢဒီနၣ်, ဖုဒီနၣ်တဂၤန့ၣ်နီၤ, အဃိန့ၣ် ပှၤတနီၤနီၤန့ၣ် ဘၣ်တဘၣ်ကဆိကမိၣ်ဝဲဒၣ်လၢပဖုဒီနၣ်လၢ အတဲလီၤတၢ်လၢ KBTV ပူၤတဂၤန့ၣ် တမ့ၢ်ဘၣ်နီၤ, အဃိန့ၣ် ယအဲၣ်ဒိးတဲသု, အဃိန့ၣ် ပှၤတဂၤအံၤန့ၣ် ပှၤတဂၤအံၤန့ၣ် မ့ၢ်ဝဲဒၣ် ကၠီလၣ်ထိမတၤသ့ၣ် ဝါသံၣ်စဖ့ၣ်မတၤသ့ၣ် အတမုၢ်တကိးလီၤ, အိၣ်ဖဲ အဝဲဒၣ် ပှၤသိးပှၤကျါ ဝဲကၠီဒုလီၤ, အဃိန့ၣ် ပှၤဝဲအံၤန့ၣ် တမ့ၢ်ပှၤလၢအဂ့ၤဘၣ်, မ့ၢ်ဒၣ် NCA ပှၤဒီးမၤလီၤပှီၢ် ကမၤဟးဂီၤဝဲဒၣ်ပ ကီၢ်သူလ့ၤ army န့ၣ် ခံလါတီၢ်ပူၤန့ၣ် အဝဲသ့ၣ်အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤနီၤ, အဝဲဒၣ် တၢ်တိာ်တၢ်ရဲၣ်တၢ်ကျဲၤဝဲန့ၣ် ဟးထီၣ်ခိၣ်သ့ၣ်ဖဲလဲၣ်လၢနီၣ်ဝ့လီၤနီၤ, ဟးထီၣ်လၢနီၣ်ဝ့, ဒီးပှၤသုးဆးအီၣ်ဝဲဒၣ် ဝါသံၣ်စဖ့ၣ်, ဝါသံၣ်စဖ့ၣ်အီၤန့ၣ် ဟဲဃုတံၤဃုသကိးလၢကီၢ်အမဲရကၤ, ဒီးန့ၢ်န့ၢ်ဝဲဒၣ် အဝဲဒၣ်မိၢ်မိၢ်အ့, န့ၢ်န့ၢ်ဝဲဒၣ်မိၢ်မိၢ်အ့တဂၤ နီၢ်မုၢ်လ့ၤတဂၤ, တဘၣ်နီတမံၤဘၣ် ဂုာ်ကျဲးစၢးဃီ သုအိၣ်ဒီးသု citizen ယအဲၣ်ဒိးတဲသုလီၤ, ကတဲပျီသုရှဲရှဲဖိလီၤ. သုအိၣ်ဒီးသု citizen သုက့ၤမၤဘံဘူတၢ်လၢပှၤထံပူၤပှၤကီၢ်ပူၤ, အဃိန့ၣ် ဂ့ၤ ပှၤသ့ၣ်တဖၣ်န့ၣ် တဖီၣ်သုဘၣ်, ပှၤသ့ၣ်တဖၣ်မ့ၢ်ဖီၣ်သုဒုး သုနး အဃိန့ၣ် ပှၤသ့ၣ်တဖၣ်မ့ၢ်ဖီၣ်သုဒုး သုနးလီၤ. ယအဲၣ်ဒိးတဲပျီသုကန့ၣ်လီၤ. နာ်က့ ဂ့ၤလီၤ. ပှၤတမၤဃုာ်သုဘၣ်ဒီးဂ့ၤဖးဒိၣ်ညါ, ဂ့ၤဖုကစၢၢ်တအိၣ်လၢၤဘၣ်န့ၣ်လီၤ. ဖုကစၢၢ်မ့ၢ်အိၣ်လၢန့ၣ်သုနး, တဲသုရှဲရှဲလီၤ. ဝံၤဒီးယထံၣ်လၢအတီၣ်ထီၣ်ဝဲဒၣ် ကွဲးတဲအၢတဲသီ ကွဲးတဲဆါတၢ်န့ၣ်ရးမး, အဃိန့ၣ် သုးခိၣ်နၢၤဒါတဂၤန့ၣ် အဂ့ၤဃိတအိၣ်နီတစဲးဘၣ်. သုထံၣ်လၢသုးခိၣ်နၢၤဒါအီၣ်ကျိၣ်အီၣ်စ့, သုးခိၣ်နၢၤဒါ ယကတဲရှဲသုရှဲရှဲဖိလီၤ. အဃိန့ၣ် ယကတဲသုပျးသုရှဲရှဲဖိလီၤ. သုးခိၣ်နၢၤဒါသုတဲလၢအီၣ်ကျိၣ်အီၣ်စ့, OK, သုးခိၣ်နၢၤဒါ အခဲအံၤ လၢညါလံၤလံၤ အခဲအံၤလံၤ ပှၤဝဲန့ၣ်န့ၣ် အမုၢ်ကျိၤဝဲၤကွာ်အိၣ်မတၤဒုတခါလဲၣ်. ထီဘိန့ၣ် ယသံကွၢ်လီၤ သုတတဲဘၣ်. ကဲ, တနံၣ်ပှၤဟ့ၣ်လီၤစ့ကလီၢ်ပှဲၤကယၤလဲၣ်. သုသ့ၣ်ညါ, ပှၤတဟ့ၣ်တၢ်နီတမံၤဘၣ်. တလါန့ၣ် ပှၤဟ့ၣ်ဝဲဒၣ် 30%, 30% န့ၣ် စ့တပီၢ်န့ၣ် 30%, ခီပညီန့ၣ် 30%, အသ့ဝဲသူအီၣ်ဝဲဖဲမုၢ်အ့ပူၤမတၤပူၤန့ၣ်, သုးဖိသံၣ်ဖိဂီၢ်မးတယၢဒီး သုဘၣ်သ့ၣ်ညါဒီး သုးဖိဖိမါနီၢ်ပဲမးတန့ၢ်ဒီး အဃိန့ၣ် ပှၤနါစိၤသံလၢပှၤသူအီၣ်ပှၤသိဆါအီၣ်သုလၢသုကသံဂီၢ်န့ၣ် အဃိန့ၣ် မၤဂုာ်ကျဲးစၢးပာ်စၢၤမ့ၢ်ဆူၣ်ခီနီၤ, ယအဲၣ်ဒိးတဲသုဒ်န့ၣ်လီၤ. ဝံၤဒီးယထံၣ်လၢတီၣ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢ ဝဲကၠီဒုနီၤ, ဒီးသုးခိၣ်နၢၤဒါန့ၣ် ဒီးအမါန့ၣ် ပှၤဟ့ၣ်လီၤလံာ်ဒၢန့ၣ် ပှၤဒိလၢတၢ်ဂီၤဒီး ပှၤဒိလၢတၢ်ဂီၤဘျီ အဝဲသ့ၣ်လဲၤကွံဝဲ, ဝံၤဒီး ပှၤ Facebook မံၤလၢဒီနၣ်တဂၤန့ၣ် အဝဲတီၣ်ထီၣ်ဝဲ ကွဲးဆါဝဲ, အဝဲကွၢ်ကျိၣ်ကွၢ်စ့, မ့ၢ်အဝဲ ထံဖိကီၢ်ဖိကမျၢၢ်ထံဖိကီၢ်ဖိသးအိၣ်ဒီးအဲၣ်အီၤ, သးအိၣ်ဒီးအဲၣ်အီၤတဃိဒီးပှၤဟ့ၣ်လီၤ, စ့အါဂီၢ်ဂီၢ်လီၤ, စ့အါဂီၢ်ပနၢ်တပၢၢ်ဘၣ်. လံာ်ဒၢတဖျၢၣ်ပူၤ ပှၤထၢနုာ်ခံဘၣ်သ့ သၢဘၣ်သ့ ယဲၢ်ဘၣ်သ့ တရွဲၣ်သ့လီၤ. ပဝဲပတဟ့ၣ်လီၤကန့ၣ်ဘၣ်, ထုးထီၣ်နၤလီၤစ့ဆှီဆှီဒီး ပဟ့ၣ်လီၤစ့လီၤ. အဃိန့ၣ် ယအဲၣ်ဒိးတဲဒ်လီၤ, ပှၤလၢဟ့ၣ်လီၤကျိၣ်ဟ့ၣ်လီၤစ့သ့ၣ်တဖၣ်နီၤ, သုအဲၣ်သုဘၣ်သုခိၣ်သုနၢ်န့ၣ်မ့ၢ်လံ, သုအဲၣ်သုခိၣ်သုနၢ် သုဟ့ၣ်လီၤကျိၣ်စ့န့ၣ် မၤအဆၢမ့ၢ်တဲာ် ပတၢ်ကရၢကရိ ကီၢ်သူလ့ၤအတၢ်ကရၢကရိအံၤန့ၣ် အိၣ်ဒီးအဝဲ အကျိၤအကျဲခဲလၢာ်နီၤ, အိၣ်ဒီးဘၣ်, သုမ့ၢ်အဲၣ်ဒိးမၤစၢၤတၢ်လၢကီၢ်သူလ့ၤသုးမုၢ်ဒိၣ်အဂီၢ်ဒီဒူၣ်ညါန့ၣ် သုတလိၣ်ဟ့ၣ်လၢသုးခိၣ်ကျၢၢ်နၢၤဒါဘၣ်. သုဟ့ၣ်လီၤထံၣ်ဃီသုဆှၢစ့လၢ ပကီၢ်သူလ့ၤဘၣ်န့ၣ် စ့န့ၣ်ကတုၤလီၤဝဲလၢကီၢ်သူလ့ၤဘၣ်ပူၤလီၤတံၢ်လီၤဆဲး ဂၢၢ်ဂၢၢ်ကျၢၤကျၢၤ, အဝဲန့ၣ် မတဂၤလၢအတၢ်လိၣ်လဲၣ် မတဂၤလၢအတၢ်လိၣ်လဲၣ်န့ၣ် အဝဲဒၣ် ပထုးထီၣ်သူအီၤကသ့ဝဲဒၣ်လၢတၢ်ကရၢကရိပူၤ, အအံၤ သုဟ့ၣ်လီၤ သုးခိၣ်ကျၢၢ်နၢၤဒါအစ့ ဝံၤဒီးလီၢ်ခံက့ၤ သုက့ၤမီၤက့ၤတၢ်အဘျုးတအိၣ်ဘၣ်နီၤ, အဃိန့ၣ် ယအဲၣ်ဒိးတဲပျီပှၤကိးဂၤဒဲးလီၤ. တဂီၤညါအံၤ ဒီးယကဘၣ်လဲၤတၢ်မၤ, အဃိန့ၣ် တၢ်ရ့ဒိၣ်လၢယကဘၣ်တဲလီၤတၢ်က့ၤ, အဃိန့ၣ် ဟ့ၣ်လီၤစ့ဝံၤ တဲလၢပှၤအီၣ်ကျိၣ်အီၣ်စ့, ဟ့ၣ်လီၤစ့ဒီးခီမ့ၢ်ဟ့ၣ်လံာ်ဒၢတဖျၢၣ်အီၤစဲးလဲၣ်, လံာ်ဒၢတဖျၢၣ်သၢဘး ယဲၢ်ဘး 10 ယၤ 20 ယၤ, အဃိန့ၣ် ပဒွးတဘၣ်ဘၣ်. မ့ၢ်လံာ်ဒၢတဖျၢၣ်တမၢဧါ ပဒွးတဘၣ်ဘၣ်အဃိန့ၣ် သုဟ့ၣ်လီၤလံာ်ဒၢန့ၣ် ယအဲၣ်ဒိးတဲသုရှဲရှဲဖိတခါလၢ ဝဲကၠီဒုနီၤ, ဟ့ၣ်လီၤလံာ်ဒၢန့ၣ်ဒီး သုးခိၣ်ကျၢၢ်ဧၢ ယကဟ့ၣ်လီၤလံာ်ဒၢဝဲအံၤန့ၣ် ကဘၣ်မ့ၢ်ဝဲဒၣ်လၢ အဝဲဒၣ် နကက့ၤပှ့ၤကျိချံပှၤသၣ်, သုးခိၣ်ကျၢၢ်ဝဲကၠီဒု, ယဲယတဲလံ, လၢယဟ့ၣ်လီၤစ့ ယထုးထီၣ်နၤထီၣ်လီၤစ့ ဖြီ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 ဘျီ စ့ဝဲတဘၣ်ဃးဒီး ယဟ့ၣ်လီၤနၤခဲအံၤတဘၣ်ဃးဒီးအဝဲတၢ်ကရၢကရိနီတမံၤဘၣ်, ယဟ့ၣ်လီၤနၤလၢ နကသူအီၤလၢနဟံၣ်ဖိဃီဖိအဂီၢ်လီၤ. ယဲယတဲရှဲရှဲလီၤ, ယတဲပျးလီၤ, ယထုးထီၣ်စ့လၢပှၤအါကျါလီၤ, ပှၤမ့ၢ်တဲလၢယကွၢ်တဲဒၣ်ဝဲ ယတခဲဘၣ်, ယတဟ့ၣ်လၢလံာ်ဒၢလံာ်ဒၢဘၣ်. နဟ့ၣ်လၢလံာ်ဒၢအဃိန့ၣ် ပှၤလၢအဟ့ၣ်လၢလံာ်ဒၢတရၢန့ၣ်န့ၣ် ကအိၣ်ဝဲတပီၢ်ကအိၣ်ဝဲတနီၤ, 50 ကအိၣ်ဝဲတနီၤ, ခံပီၢ်ကအိၣ်ဝဲ သၢပီၢ်ဒုကအိၣ်ဝဲတနီၤ, ကအိၣ်ဝဲအမျိုးမျိုးမ့ၢ်နီၤ, ကအိၣ်ဝဲဒၣ် 20 ဒီးကအိၣ်ဝဲတနီၤ, န့ၣ်မ့ၢ် အဃိန့ၣ် သနာ်က့န့ၣ် ပှၤဟ့ၣ်လီၤစ့လၢအစုပူၤလံဘျီန့ၣ် အဝဲအတၢ်ခွဲးတၢ်ယာ်လီၤ. ပကီၢ်သူလ့ၤအိၣ်ဒီးတၢ်အ policy ခဲလၢာ် တၢ်ရဲၣ်တၢ်ကျဲၤခဲလၢာ်, ပှၤမ့ၢ်အဲၣ်ဒိးဆှၢစ့န့ၣ် ဆှၢလၢပဘၣ်မူန့ၣ်, ပကီၢ်သူလ့ၤဘၣ်အိၣ်ခံဖျၢၣ်ညါ အဝဲန့ၣ်လၢ KPH KP ဘၣ်န့ၣ်တဖျၢၣ်, လၢကီၢ်သူလ့ၤသုးမုၢ်ဒိၣ် KN ကီၢ်သူလ့ၤသုးမုၢ်ဒိၣ် အဘၣ်မူန့ၣ် ရှဲရှဲန့ၣ်တဖျၢၣ်နီၤ, အဃိန့ၣ် မ့မ့ၢ်ကတိၤလီၤတၢ်ခဲခဲလၢတချုးဘၣ်ပူၤဒဲး, အဃိန့ၣ် ယအဲၣ်ဒိးတဲရှဲတၢ်ဝဲန့ၣ်လီၤနီၤ. အဃိန့ၣ် ပှၤလၢအဆီၣ်ထွဲမၤစၢၤဝဲဒၣ်ပသုးခိၣ်ကျၢၢ်န့ၣ် အဝဲဒၣ်မၤတၢ်မ့ၢ်တဲာ်မ့ၢ်ဖျုးမ့ၢ်ရှဲမ့ၢ်လ့, တနီၤနီၤန့ၣ် တမၤစၢၤတၢ်နီတမံၤဘၣ်နီၤ. အဝဲ အိၣ်ဒီးအဃုတုၢ်တၢ်ကမၣ်တနီၤ. ယထံၣ်ကဒီးလံ လၢ အဲၣ်စ့ဝါတီၣ်ထီၣ်ဝဲတၢ်ဂ့ၢ်တဘ့ၣ်လၢ အဝဲပဲာ်အၢပဲာ်သီက့ၤ ခိၣ်နၢ်, ပဲာ်အၢပဲာ်သီက့ၤအခိၣ်နၢ်ဒီး မ့ၢ်တဲဝဲလၢပှၤအီၣ်ကဘျံးအီၣ်ကဘျၣ် အီၣ်ဟုၣ်အီၣ်ဘျၣ်အဝဲကီဒုဧါ. အဃိန့ၣ်တၢ်တခါန့ၣ်န့ၣ် ယထံၣ်လၢ သၣ်မံညီၤတဒုန့ၣ် နာ်က့တီၣ်ထီၣ်ယၤလီၤ. မၤနစံးကၢ်န့ၣ်တဂ့ၤ, နမၤတကိးတၢ်ဒီးယၤ ယသ့ၣ်ညါနတၢ်ဂ့ၢ်တၢ်ကျိၤ. အဃိန့ၣ် နဃၣ်လၢသုးခိၣ်အဲၣ်ခွံအီၤ နဂဲၤ, နဃၣ်လၢဝဲကီဒုအီၤနဂဲၤ. အဃိန့ၣ် သုဂဲၤအီၣ် YouTube channel, သုအီၣ် YouTube channel က့ဒီး မၤအၢအီၤသုပှၤကလုာ်ဒ်န့ၣ်တဂ့ၤက့သနာ် ယအဲၣ်ဒိးတဲနီၤ. ခဲအံၤယအဲၣ်ဒိးဘျးပှၤကိးဂၤဒဲးလီၤ. အဃိန့ၣ် ဝံၤဒီး တၢ်ဂ့ၢ်လၢတၢ်ကတိၤအၢကတိၤသီ တၢ်ရဲၣ်တၢ်ကျဲၤလၢ ကမၤအၢ ကီၢ်သူလ့ၤသုးမုၢ်ဒိၣ်ခံလါအတီၢ်ပူၤန့ၣ် တုၤလၢအပျးဃုာ်ဒီး သုးခိၣ်ကျၢၢ်နၢၤဒါန့ၣ် တုၤလၢသးသမူလီၤမၢ်န့ၣ် သုတၢ်တီၤတၢ်ရဲၣ်တၢ်ကျဲၤဝဲန့ၣ် ဂ့ၤဖုကစၢၢ်အိၣ်လၢကီၢ်ချၢနီၤ, ဖုကစၢၢ်မ့ၢ်အိၣ်လၢကီၢ်ပူၤ ဝါသံၣ်စဖ့ၣ်န့ၣ် ဒါလီၤနၢ်ကုလၢဟီၣ်ခိၣ်ချၢ, တဲနၤရှဲရှဲလီၤ, ပျီၢ်နသး, နတသံဘၣ်လၢနသးဘီၣ် နသးပှၢ်ဘၣ် ယတဲလံ, နမ့ၢ်အိၣ်မူယဲန့ၣ် အိၣ်မူဂ့ၤထီၣ်က့ၤ, ပရဲၣ်ကျဲၤတၢ် ပရဲၣ်ကျဲၤလၢတၢ်ဃူတၢ်ဖိးလီၤ. ပှၤကိးဂၤဒဲးကခးတၢ်ဝဲပယီၤ, ပှၤကိးဂၤဒဲးကမၤတၢ်ဝဲတၢ်မ့ၢ်တၢ်တီန့ၣ် ပရဲၣ်ကျဲၤအီၤ, ပကသူၣ်ထီၣ်ဆီလီၤပကီၢ်သူလ့ၤ, ပတဒုးဘၣ်ဘျးဒီး တၢ်အၢတၢ်သီ အသီနီတစဲးဘၣ်. ဘၣ်မတၤလဲၣ် ကစၢ်ယွၤန့ၣ် တအဲၣ်ဘၣ်တၢ်တတီတလိၤဘၣ်န့ၣ်နီၤ. ကစၢ်ယွၤန့ၣ်အဲၣ်တၢ်တီတၢ်လိၤလီၤ. အဃိန့ၣ် ကစၢ်ယွၤပာ်ထီၣ်ထီပှၤလၢအတီအလိၤလီၤ. ကစၢ်ယွၤတပာ်ထီၣ်ထီပှၤနာ်သံဒ်သိးသုရၢဘၣ်. သုကူၣ်အၢတၢ်န့ၣ် ပသ့ၣ်ညါလီၤ. သုကူၣ်အၢတၢ်တဆီတဆီ သုအိၣ်ဒီးသုတၢ်ရဲၣ်တၢ်ကျဲၤ, သုအိၣ်ဒီးသုတၢ်ဖံးတၢ်မၤ, အဃိန့ၣ် ထူထူလ့ Roger Khin တၢ်ရဲၣ်န့ၣ် အတၢ်ရဲၣ်တၢ်ကျဲၤဝဲန့ၣ် တၢ်ရဲၣ်တၢ်ကျဲၤလၢအအၢကတၢၢ်, လၢအပူၤကွံာ်ယတသ့ၣ်ညါနီတဘျီဘၣ်. ခဲအံၤန့ၣ်ယသ့ၣ်ညါ, လၢညါန့ၣ် ပယီၤသးယိၣ်တအိၣ်နီတဘျီဘၣ်လၢနီၣ်ဝ့န့ၣ်, လီၢ်ခံကတၢၢ်န့ၣ် ခီဖျိလၢအဝဲသ့ၣ်လဲၤထိလီၤန့ၢ် ပယီၤစုမုၢ်ကျၢၢ် အစုမုၢ်ကျၢၢ်လၢပယီၤအဂီၢ်န့ၣ် ပယီၤသးယိၣ်အိၣ်ထီၣ်က့ၤ တအါနံၣ်ဒံးဘၣ်နီၤ, ဖဲ 2015 လီၤ. အဃိန့ၣ် သုဆိကမိၣ်ဝဲမ့ၢ်ထံနီၤ ဖိသ့ၣ်လံၤသ့ၣ်, ဖုကစၢၢ်တတဲကြီတၢ်ဘၣ်, ပဝဲပတၢ်ခီ ပတၢ်လဲၤခီဖျိလၢ ပတၢ်ဖံးတၢ်မၤလၢပကလဲၤခီဖျိအီၤခဲအံၤခဲအံၤနံၣ်န့ၣ် ယကတဲသုရှဲရှဲလီၤ. အဝဲန့ၣ် ပထံရူၢ်ကီၢ်သဲး, ပထံရူၢ်ကီၢ်သဲး ပတၢ်တိာ်တၢ်ပညိၣ်ကွၢ်စိန့ၣ် မ့ၢ်ဒၣ်တၢ်ကမၤန့ၢ်က့ၤပထံပကီၢ် တၢ်ဆီလီၤသး ဒ်ပှၤတကလုာ်သိး ပကအိၣ်ဒီးပထံပကီၢ်, ပကအိၣ်ဒီး ပတၢ်စံၣ်ညီၣ်ပၢလီၤသး, အဝဲန့ၣ် ဘၣ်ဃးလၢကလုာ်ဂ့ၢ်ဝီ တၢ် အဃိန့ၣ် တၢ်ဖံးသကိးမၤသကိးသ့ၣ်တဖၣ်န့ၣ် ပကသူၣ်ထီၣ်ဆီလီၤက့ၤ ပတၢ်အိၣ်တၢ်ဆိး အခဲအံၤ စးထီၣ်လၢပှၤထိလီၤ agreement ceasefire တဘျီဃီန့ၣ် ပယီၤန့ၣ် ဟဲထီၣ်ဆီလီၤ အခ့အပှၤအသူၣ်ထီၣ်ခူသူၣ်ထီၣ်ဝ့ၢ် လၢထံဆၢကီၢ်ဆၢကတၢၢ်ကတၢၢ် အဃိန့ၣ် ပဘၣ်သ့ၣ်ညါတၢ်တရၢန့ၣ်, အဃိန့ၣ် တၢ်လၢအတကၠီၤမူကၠီၤဂဲၤပပှၤကလုာ်လၢတၢ်တီတၢ်လိၤဘၣ်န့ၣ်, အဃိန့ၣ် ကွၢ်တၢ်မ့ၢ်ထံ ကွၢ်တၢ် ဆိကမိၣ်တၢ်မ့ၢ်သ့, အဃိန့ၣ် ခဲအံၤ ပှၤလၢအဂဲၤလီၤတၢ်လၢကမၤဟးဂီၤပှၤသ့ၣ်တဖၣ်အံၤန့ၣ် အိၣ်ဒၣ်ပှၤတအါဂၤဘၣ်. ယမ့ၢ်တဲလၢတၢ်ကတိၤလၢာ်န့ၣ် အသ့ၣ်ဝဲအိၣ်ဒၣ်လၢ Sweden န့ၣ်တနီၤ, Norway န့ၣ်တနီၤ, သနာ်က့န့ၣ် ပှၤတရၢန့ၣ် ပှၤနိၣ်ဖိလီၤ. ဝံၤဒီးဖီၣ်လီၤစုဒီးမတၤတဂၤလဲၣ်, ဖီၣ်လီၤစုဒီး အဝဲဒၣ် အဝဲ တၢ်ဒိၣ်မူမတၤ, ဒီးအဝဲ ထူထူလ့ Roger Khin မတၤ ဒီးအဝဲ လၢ်ထိမတၤရၢန့ၣ်, အဃိန့ၣ် လၢ်ထိနမၤနပှၤဘျးစဲအိၣ်ဖဲမဲၢ်ဆီးတရၢန့ၣ် မၤအၢဒၣ်ဝဲအံၤန့ၣ် ပျီၢ်နသး နတကဲလၢပပဒိၣ်ဘၣ်. ပှၤမ့ၢ်ပာ်နၤလၢပဒိၣ်နာ်က့ နတကဲလၢပပဒိၣ်ဘၣ်, သ့ၣ်ညါလီၤသုတၢ်အိၣ်မူသုသးနီၤ. ပဝဲဒုးပတဲသုရှဲရှဲလီၤ. ပတအဲၣ်ဒိးထီဒါလိာ်သးဘၣ်. သုတဘၣ်ဃုဂုာ်ကျဲးစၢးဃုထီဒါတၢ်တဂ့ၤ. ပသူၣ်ထီၣ်ကီၢ်သူလ့ၤအါမံၤခဲအံၤန့ၣ် တဘျးစဲလိာ်သးဒီးသုနီတစဲးဘၣ်. မ့မ့ၢ်လၢဖုဘီန့ၣ် အတၢ်ဘျးစဲအိၣ်ဒံး. ဘၣ်မနုၤလဲၣ် ဖုဘီန့ၣ် အလၢအထးခိၣ်န့ၣ် ဟးထီၣ်ရှဲရှဲလီၤ. ပကီၢ်သူလ့ၤအါမံၤဝဲအံၤန့ၣ် အဝဲဒၣ် ပဒိးပၢဒီးဆှၢလီၤသးလၢ KNU အစုတီၤဖီလာ်လီၤ. ပဝဲလ့ၤတက့ၢ်, စးထီၣ်လၢပှၤထုးပဲဝဲသုးခိၣ်ကျၢၢ်နၢၤဒါန့ၣ် ပသူၣ်ထီၣ်ကီၢ်သူလ့ၤအါမံၤဝဲအံၤန့ၣ် လ့ၤတက့ၢ်တဘၣ်ဃးဒီး KNU ကရၢလီၤဖးရၢဘၣ်. အဃိန့ၣ် KNU ကရၢလီၤဖးရၢအံၤ အဘျုးတအိၣ်လၢၤဘၣ် လၢပဂီၢ်န့ၣ်. အဃိန့ၣ် ပတလိၣ်ဘၣ်စ့ၢ်ကီးလၢၤဘၣ်. ဒီးကိးလီၤသးလၢကညီဒီကလုာ်စၢဖှိၣ်ကရၢဘၣ်ဆၣ်သနာ်က့ စၢဖှိၣ်သးတန့ၢ်ဘၣ်. အိၣ်ဒၣ်စၢပြါသးဟီၣ်ဟီၣ်လီၤ. အဃိန့ၣ် အဘျုးတအိၣ်ဘၣ်. အဃိန့ၣ် ခံမံၤတမံၤ တၢ်ဂ့ၢ်လၢလီၢ်ခံတခါဒီး ယအဲၣ်ဒိးတဲ, တဂီၤညါအံၤ ယဒိးန့ၢ်ဘၣ်တၢ်သံကွၢ်တဖျၢၣ်, ယဒိးန့ၢ်ဘၣ်တၢ်သံကွၢ်တဖျၢၣ်န့ၣ်ဒီး မ့ၢ်တၢ်လၢအဂ့ၤဒိၣ်မး လၢပကဘၣ်တဲဖျါထီၣ်ဒ်သိးဒီး ပှၤကိးဂၤဒဲးကသ့ၣ်ညါရှဲရှဲဖိ. အဃိန့ၣ် အဝဲသ့ၣ်သံကွၢ်ဝဲဒ်လဲၣ်န့ၣ်, တၢ်လၢ သုးခိၣ်နၢၤဒါန့ၣ် ခီဖျိလၢအမၤသကိးတၢ်ဒီး NUG အဃိန့ၣ် ပဝဲဒုးပသးလၢာ်အီၤဒိၣ်မး, အဝဲသ့ၣ်န့ၣ် သံကွၢ်ဝဲဒ်န့ၣ်, မ့ၢ်အမ့ၢ်ကဃဲၤဧါ, ဒီးယဲယတဲလၢ အခဲအံၤဒုး ပတဆီလီၤသး ဘၣ်ဂ့ၢ်ဘၣ်ဝီဒံးဘၣ်, ပဆီလီၤသးဒုး ပဆီလီၤသးလံ, သနာ်က့ဘၣ်ဃးလၢ ထံရူၢ်ကီၢ်သဲးဒီးပၢပြးသ့ၣ်တဖၣ်ဒုး ပတပာ်ဖျါထီၣ်ဒံးအဂ့ၢ်ဝီဒံးဘၣ်. သနာ်က့မ့မ့ၢ်လၢထံရူၢ်ကီၢ်သဲးကရူၢ်ဒုး ပဆီလီၤဝံၤလံ. ထံရူၢ်ကီၢ်သဲးကရူၢ်န့ၣ် ပှၤပၢလီၢ်ဆ့ၣ်နီၤန့ၣ် ဖုကစၢၢ်ကွၢ်ဖုကစၢၢ်မဲာ်မ့ၢ်ထံ, ဖုကစၢၢ်တမၤနၢ်စိၤတၢ်ဘၣ်. ကတဲသုရှဲရှဲလီၤ. သနာ်က့န့ၣ်လၢ တၢ်ဖီၣ်လီၤစုဒီး PDF NUG ဒုး အဝဲန့ၣ်စ့ၢ်ကီးနာ်က့ခဲအံၤတအိၣ်ဒံးဘၣ်, တအိၣ်ဒံးဘၣ်. သနာ်က့ဒီး အဝဲသ့ၣ်ဒုး ပဘၣ်ကဟုကယာ်တၢ်ခီ ဖဲဆၢကတီၢ်ကိၢ်ကိၢ်လၢၤလၢၤခါဒုး ပဘၣ်ကဟုကယာ်လိာ်သးအလီၢ်အိၣ်. သနာ်က့န့ၣ် မ့မ့ၢ်လၢ တၢ်ဖံးသကိးမၤသကိး တၢ်ရဲၣ်တၢ်ကျဲၤလၢပၢပြးတကပၤဒုး ပဝဲဒၣ်ပတူၢ်လိာ်တသ့ဒံးဘၣ်. ဘၣ်မတၤလဲၣ်, အဝဲသ့ၣ်သူၣ်ထီၣ်ဆီလီၤဝဲဒၣ်အပံၤန့ၣ်မ့ၢ်ဝံၤဒုး ခါဆူညါ အဝဲသ့ၣ်မ့ၢ်လီၤကီဝဲဒၣ် federal democracy တၢ်မ့ၢ်တၢ်တီဒုးဒီး ပကကွၢ်က့ၤလၢပသူၣ်ထီၣ်ကီၢ်သူလ့ၤ independent မ့ၢ်ဝံၤမးနီၤ. အဃိန့ၣ် ထီဘိန့ၣ်ယတဲလီၤ ပကဘၣ်သူၣ်ထီၣ်ဆိဝဲဒၣ် ကီၢ်သူလ့ၤ independent ကီၢ်သူလ့ၤတၢ်စံၣ်ညီၣ်ပၢလီၤသး, ကီၢ်သူလ့ၤပဒိၣ် ကီၢ်သူလ့ၤသုးမုၢ်ဒိၣ် ကီၢ်သူလ့ၤတၢ်စံၣ်ညီၣ်ပၢလီၤသး မ့ၢ်ဝံၤမး ပကလဲၤက့ၤဆူ ကလုာ်ဒူၣ်တၢ်ပာ်ဖှိၣ် မၤသကိးတၢ် federal democracy အဝဲ တၢ်ပီစုမ့ၢ်နီၤ အခီပညီန့ၣ် လၢညါဖုဘိၣ်မၠးမၤတ့ၢ်လံတဘျီလံ. လီၢ်ခံက့ၤန့ၣ် အဝဲဒၣ်ကွဲၤထူဝ့ဒီးဖုကဒိ ဖဲဖီၣ်ထီၣ်က့ၤဝဲဒၣ်သ့ၣ်ဝဲမူဒါဘျီန့ၣ် အဝဲသ့ၣ်ဖျိးဝဲခဲလၢာ်လီၤတၢ်ရၢန့ၣ် ဖျိးခဲလၢာ်ဘျီ အဝဲသ့ၣ်လဲၤမၤသကိးတၢ်ဒီးပယီၤဘျီ ကဲထီၣ်က့ၤလၢတယါဝံၤသ့နီၤ. အဃိန့ၣ် ယကတဲသုရှဲရှဲလီၤ ဖိသ့ၣ်လံၤသ့ၣ်, ဆိကမိၣ်တၢ်မ့ၢ်ထံ ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်ဘၣ် ဃုသ့ၣ်ညါတၢ်မ့ၢ်လီၤတံၢ် မၤနၢ်စိၤအီၣ်နၢ်စိၤသုဆၣ်တဂ့ၤ. ယအဲၣ်ဒိးတဲသုရှဲရှဲလီၤ. ဘၣ်မနုၤလဲၣ် ပဝဲဒၣ်ပတၢ်လဲၤခီဖျိအိၣ်လီၤ. ပမ့ၢ်တသ့လံာ်ဘၣ်ဆၣ်သနာ် ပတၢ်လဲၤခီဖျိအိၣ်ဒီဒူၣ်. အဃိန့ၣ် သင်္ညာနဲ့ပညာဆိုတာ မတူသေးဘူးနော်. ပကတဲရှဲရှဲလီၤ. သင်္ညာနဲ့ပညာ မတူဘူး. တဒ်သိးလိာ်သးဘၣ်. အဃိန့ၣ် ပှၤလၢအကဲသင်္ညာရၢန့ၣ်ဒီး ဃုသ့ၣ်ညါအါထီၣ်က့ၤ ထံရူၢ်ကီၢ်သဲးနီၤ. ပကဲထီၣ်ပှၤကညီတဂၤဒီးတဂၤန့ၣ် ပကဘၣ် ပမ့ၢ်သ့ၣ်ညါလီၤသးလၢပကမၤတၢ်လၢပပှၤကလုာ်အဂီၢ်န့ၣ် အဝဲန့ၣ်ဘၣ်ဃးလၢထံရူၢ်ကီၢ်သဲးလံ. အဃိန့ၣ် ထံရူၢ်ကီၢ်သဲး ခံယူချက်နီၤ, နိုင်ငံရေးခံယူချက်နီၤ, နိုင်ငံရေးခံယူချက်, နိုင်ငံရေးရည်မှန်းချက် ကဘၣ်အိၣ်ဒီးပှၤလၢလၢပှဲၤပှဲၤ နိုင်ငံရေးရည်မှန်းချက်န့ၣ် ပရည်မှန်းအီၤလၢပကမၤမနုၤလဲၣ်, ပကဆၢထၢၣ်ပကမၤတၢ်ဒ်လဲၣ်, ရည်မှန်းချက်န့ၣ် ကဘၣ်အိၣ်ဝဲ လီၤတံၢ်လီၤဆဲး, ပရည်မှန်းချက်မ့ၢ်တအိၣ်ဘၣ်န့ၣ် ပရည်မှန်းချက်ခံယူချက်မ့ၢ်တအိၣ်ဘၣ်န့ၣ် ပှၤလံၣ်န့ၢ်ပှၤ ပှၤလီန့ၢ်ပှၤ အညီကါက့ၤယသးဒီး သုးခိၣ်အဲၣ်စ့ဝါန့ၣ် သုထံၣ်ဧါ မိၢ်မိၢ်အ့လဲၤဆဲးမုာ်လီၤသးတစဲးဖိ အဝဲကလုၢ်ပျီဆးကျးဒၣ်အံၤ ထီဒါက့ၤလၢအခိၣ်နၢ်တဂ့ၤဘၣ်တၢ်ခါန့ၣ် သနာ်က့န့ၣ် တဘၣ်နီတမံၤဘၣ် ပပှၤဒီးပကစၢ်လီၤ ပက control ကယီကယီန့ၣ်လီၤ. အဃိန့ၣ်ဒီး တဘျီတခီၣ်န့ၣ်ဒီး ယကွၢ်ထံက့ၤန့ၣ် ပတီၢ်ထီၣ်ခိၣ်နၢ်န့ၣ် လီၤဂာ်ဒ်သိးဒီး အဝဲခိၣ်နၢ်အီၤန့ၣ် အကံၢ်ကၠီတအိၣ်လၢထံရူၢ်ကီၢ်သဲး နိုင်ငံရေးခံယူချက် နိုင်ငံရေးရည်မှန်းချက် တအိၣ်လီၤတံၢ်ဘၣ်အဃိန့ၣ် ပတီၢ်ထီၣ်ခိၣ်နၢ်န့ၣ် ကမၣ်န့ၢ်ဝဲ အနီၢ်ကီၢ်န့ၣ် အဲၣ်စ့ဝါန့ၣ်မ့ၢ်ဒၣ် ယတၢ်ရဲၣ်တၢ်ကျဲၤလၢ အဃိန့ၣ်ဒီး ယဆဲးကျိးသုးခိၣ်ကျၢၢ်ဒီး ယမၢကိးထီၣ်က့ၤ လဲၤကိးထီၣ်က့ၤဒီး တီၢ်ထီၣ်က့ၤလၢ သုးရ့ၣ်ခိၣ်, သုးရ့ၣ်ခိၣ်ဒီးတုၤလၢ ပှၤထုးထီၣ်က့ၤသုးခိၣ်နၢၤဒါလၢ တၢ်ပၢၢ်ဆၢပူၤဒီး ပအိးထီၣ်က့ၤကီၢ်သူလ့ၤဒီး ပကိးက့ၤတၢ်အိၣ်ဖှိၣ်ဒီး ပတီၢ်ထီၣ်က့ၤအီၤလၢ ဒုးယၤခိၣ်, ဒုးယၤခိၣ်ခံမး ခီပညီန့ၣ် အဃိန့ၣ် အခဲအံၤဒီး အဝဲဖီၣ်ထီၣ်တၢ်မၤန့ၢ်ဒၣ်ဖဲတလါဘျဲၣ်ခံလါဒီး ခိၣ်နၢ် ဟးလၢထံချၢကီၢ်ချၢ ခိၣ်နၢ်ရဲၣ်ဟးရဲၣ်ဟးကျဲၤတၢ်လၢထံချၢကီၢ်ချၢဒီး အဝဲ သီၣ်တမှံထီၣ်ဒီးကိးလၢဆးကျးဒးဒီးအဃိန့ၣ် မၤတဘၣ်ဘၣ်နာ်က့တၢ်ဂ့ၢ်ကီတအိၣ်ဘၣ်. အဝဲအဃိန့ၣ် ခဲအံၤ အဝဲသုးခိၣ်ကျၢၢ်ခံ ရဲၣ်ကျဲၤက့ၤဘၣ်ဂီၢ်လံအဃိန့ၣ် ယအဲၣ်ဒိးတဲရှဲသုဒ်န့ၣ်လီၤ. အဃိန့ၣ် အကစၢ်နာ်က့ဒီး အတၢ်ကမၣ်ဒီးသ့ၣ်ညါလီၤသးလီၤ. အဃိန့ၣ် တၢ်ဂ့ၢ်ကီတအိၣ်ဘၣ်. ပဖိပလံၤဒီးပဖိပလံၤလီၤ. အဃိန့ၣ် ပဝဲဒၣ်ပကဲထိမိၢ်ဆီမိၢ်ပှၢ်ဒီး ပဘၣ်ကၠီၤထံပဲာ်ထံ ဖိကိးဖိအဃိန့ၣ် ယကပာ်ပတုာ်က့ၤ ယတၢ်ဝဲကဒုး ယတၢ်လဲၤတၢ်က့ၤအိၣ်တခါနီၤ. အဃိန့ၣ် ယကယွၤဆိၣ်ဂ့ၤသုကိးဂၤဒဲးနီၤ.